မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်လါမၢ်ၡးထီၣ် 20 သီအဃိသတးန့ၣ်ဒီး ပကမၤလိသကိးလံာ်မၤတၢ်အဆၢဒိၣ် 20 အဆၢဖိ 1 ပတုၤ 42 န့ၣ်လီၤ. အတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ် ပှၤခဲလၢာ်လၢထီၣ်ပှဲၤထီၣ်ဒီးသးစီဆှံန့ၣ်လီၤ. အဆိပဃ့ယွၤတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်ယွၤဧၢ, ပသးအုးပှဲၤဒီးတၢ်စံးဘျုးက့ၤနၤလီၤ. နမ့ၢ်ပယွၤပကစၢ်ပစီၤပၤလီၤ. နကဟုကယာ်ပှၤ, နလုၢ်အီၣ်လုၢ်အီပှၤ, နအံးထွဲကွၢ်ထွဲပှၤလၢတၢ်ကီတၢ်ခဲတၢ်တံာ်မုၢ်တံာ်တာ် အဆၢကတီၢ်ဒၣ်လဲာ်အဃိသတးဒီးတၢ်ဘျုးလီၤ. ပမၤလိကစၢ်ယွၤကလုၢ်ကထါ, ပရ့ဒီးကစၢ်ယွၤကလုၢ်ကထါ, ပကဒိးန့ၢ်ဘၣ်သးအတၢ်ဂံၢ်တၢ်ဘါ, သးအတၢ်စိတၢ်ကမီၤ, သးအတၢ်ကူၣ်သ့, သးအတၢ်သူၣ်ဆူၣ်သးဂဲၤ, သးအတၢ်သူၣ်ဒူသးဒူလၢကစၢ်အပူၤဒီး ပသုတပျံၤတၢ်လၢကမၤဘၣ်ပှၤသ့ၣ်တဖၣ်တဂ့ၤဒီး ပကဆၢထၢၣ်ဂၢၢ်ကျၢၤ လၢတၢ်စူၢ်တၢ်နာ်ကစၢ်ယွၤအပူၤကသ့န့ၣ် မၤစၢၤဒီးဆိၣ်ဂ့ၤလၢခရံာ်ကစၢ်မံၤအဃိတက့ၢ်, ပၢ်ယွၤဧၢ, အၤမ့ၣ်. လံာ်မၤတၢ်အဆၢဒိၣ် 20 အတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ် တၢ်လၢထီၣ်ပှဲၤထီၣ်ဒီးသးစီဆှံန့ၣ်လီၤ. မၤကတနံၤန့ၣ် ပမၤလိဝဲဒၣ်လၢပှၤ 120 ဃၣ်ဃၣ် ပာ်ဖှိၣ်ထီၣ်သကိးအသး, ဒီးအိၣ်ဒီးတၢ်ထုကဖၣ်တဘိယူၢ်ဃီလၢသးတဖျၢၣ်ဃီအပူၤန့ၣ်ဒီး, လံာ်မၤတၢ်အဆၢဒိၣ် 20 န့ၣ်န့ၣ် ပာ်ဖျါထီၣ်ဝဲဒၣ်လၢပှၤခဲလၢာ်န့ၣ် လၢထီၣ်ပှဲၤထီၣ်ဒီးသးစီဆှံလီၤ. အတၢ်ဂ့ၢ်မိၢ်ပှၢ် ပမ့ၢ်မၤလၢထါန့ၣ်ဒီး ပကစံးဝဲဒ်အံၤလီၤ. လၢပှဲၤဝဲဒီးသးစီဆှံ, တၢ်အိၣ်ဖှိၣ်သူၣ်လီၤသးလံ. ပီၢ်ယၢ်ယ့ၣ်ၡူးပျၢ်ဒဲးဘး, ပှၤလၢပီၢ်ယၢ်လီၤက့ၤသးဒီးကစၢ်ယ့ၣ်ၡူးခရံာ်ပျၢ်တၢ်ဒဲးဘးလီၤ. 3000 ဂၤဒိးဘျၢသး, တၢ်သိၣ်လီၤလးပာ်ဖှိၣ်ထီၣ်, ကိးနံၤသးခုတုၤအုၣ်ခီၣ်. အဝဲသ့ၣ်တဖၣ်န့ၣ် အိၣ်ဝဲဒၣ်လၢပှၤတၢ်မၢဖိသ့ၣ်တဖၣ်အတၢ်သိၣ်လိသီလိ, ဒီးတၢ်လီၤလး တၢ်ပနီၣ်လီၤလးသ့ၣ်တဖၣ်မၤအသး, ဒီးအဝဲသ့ၣ်တဖၣ်န့ၣ် ပာ်ဖှိၣ်ထီၣ်သကိးသးတၢ်ရ့လိာ်, ဒီးတၢ်ဆိၣ်ဘျဲးကိၣ်, ဒီးအဝဲသ့ၣ်တဖၣ်ဒိးန့ၢ်ဘၣ်တၢ်သးခု, ဒီးနီၣ်ဟ့ၣ်လိာ်သကိးသး, ဒီးအဝဲသ့ၣ်တဖၣ်တုၤလၢတၢ်အုၣ်က့ၤခီၣ်က့ၤ သ့သ့တနံၤအံၤန့ၣ်လီၤ. အတၢ်ကလုၢ်ထူအံၤန့ၣ်မ့ၢ်ဝဲဒၣ်ဖဲအဆၢဒိၣ် 20 အဆၢဖိ 4 န့ၣ်စံးဝဲဒၣ်, ဒီးပှၤခဲလၢာ်လၢထီၣ်ပှဲၤထီၣ်ဒီးသးစီဆှံ, ဒီးကတိၤတၢ်လၢအပျ့ၤအဂၤတဖၣ်, ဒ်သးန့ၣ်ဒုးကတိၤအီၤအသိးလီၤ. ပှၤခဲလၢာ်လၢထီၣ်ပှဲၤထီၣ်လၢသးစီဆှံလီၤ. အဝဲအံၤန့ၣ်န့ၣ် မ့ၢ်ဝဲဒၣ်တၢ်ကလုၢ်ထူအံၤန့ၣ်လီၤ. တၢ်အိၣ်မူအတၢ်ကီတၢ်ခဲ အတၢ်တံာ်မုၢ်တံာ်တာ်, ဒီးတၢ်သူၣ်အုးသးအုး အတၢ်လီၤဘှံးလီၤတီၤသ့ၣ်တဖၣ်, လဲၤပူၤကွံာ်အလီၢ်ခံန့ၣ်ဒီး ပှၤတၢ်မၢဖိသ့ၣ်တဖၣ် အတၢ်အိၣ်မူန့ၣ်န့ၣ် ပှဲၤက့ၤဒီးယွၤအတၢ်သးခု, ယွၤအသးစီဆှံ အတၢ်မၤတၢ်လၢအဝဲသ့ၣ်တဖၣ်အပူၤန့ၣ်လီၤ. အဃိသတးန့ၣ်ဒီး တၢ်အိၣ်မူန့ၣ် ပလၢပပှဲၤ, ပဝဲခဲလၢာ်ခဲဆ့လၢသူၣ်တဖျၢၣ်ဃီသးတဖျၢၣ်ဃီ ပလၢပပှဲၤသ့လၢသးစီဆှံလီၤ. လၢပတၢ်ထံၣ် ပတၢ်သ့ၣ်ညါနၢ်ပၢၢ် ပတၢ်ကူၣ်တၢ်ဆးသ့ၣ်တဖၣ်အပူၤန့ၣ် ပကလီၤဆီလိာ်သကိးပသး, အဖုၣ်ထီကအိၣ်, ဒီးအလၢပှဲၤတလၢပှဲၤကအိၣ်လီၤ. ဘၣ်ဆၣ်က့န့ၣ်ဒီး ယွၤအသးစီဆှံန့ၣ်န့ၣ် မ့ၢ်တၢ်စိတၢ်ကမီၤလၢအသ့မၤလၢပှဲၤ ပဝဲကိးဒံကိးနီၢ်ဂၤဒဲးအသး, လၢပကအိၣ်ဒီးတၢ်အဲၣ်တၢ်ကွံ တၢ်ဃူတၢ်ဖိး သူၣ်တဖျၢၣ်ဃီသးတဖျၢၣ်ဃီ, ဒီးပကအိၣ်မူသကိးပှဲၤအံၤန့ၣ်လီၤ. ပတၢ်မၤလိတၢတမံၤအံၤန့ၣ်မ့ၢ်ဝဲဒၣ် တၢ်အိၣ်မူလၢအပှဲၤဒီးသးစီဆှံလီၤ. အဆၢဖိ 1 ပတုၤလၢ 11 အံၤန့ၣ်လီၤ. အဃိသတးန့ၣ်ဒီး ဘူၣ်လဲၤကပာ်မံဝံၤအဃိသတးန့ၣ်ဒီး ပှၤယူဒၤဖိသ့ၣ်တဖၣ်န့ၣ် အိၣ်ဒီးအဘူၣ်လၢခံတဘူၣ်, အဝဲန့ၣ်ကိးဝဲဒၣ်လၢ the day of Pentecost, အဝဲန့ၣ်လၢပှၤကညီကျိာ်န့ၣ် ပယီၤကျိာ်န့ၣ် ပ့ၤတ့ကိးတ့ၢ်ပှဲၤ, ဒီးလၢပဝဲပှၤကညီကျိာ်န့ၣ် ဖုသရၣ်မ့ၢ်စံးဒ်ဒီးကွဲးန့ၢ်ဒၣ်ပှၤလိၤလိၤလီၤ. ဘူၣ် 50 အမုၢ်နံၤ, ဘၣ်မနုၤဘၣ်ယၢၤထီၣ်လၢဘူၣ် 50 အမုၢ်နံၤန့ၣ် ဘူၣ်လဲၤကပာ်မံဝံၤန့ၣ် နွံနွံနွံဘျီ, နွံနွံနွံဘျီန့ၣ် 49 သီ, 49 သီဒီးအ 50 ဝဲန့ၣ် အဝဲသ့ၣ်မၤဝဲဒၣ်ဘူၣ်လၢခံတဘူၣ်, ဘူၣ်လၢခံတဘူၣ်ဝဲန့ၣ် ကိးဝဲဒၣ်လၢဘူၣ် 50 အမုၢ်နံၤ, ဒီးဘူၣ်ဝဲန့ၣ်မ့ၢ်ဘူၣ်မနုၤ ဘူၣ်ဒဲ, အဝဲသ့ၣ်တဖၣ်န့ၣ် လၢပျီပူၤန့ၣ် အဝဲသ့ၣ်တဖၣ်န့ၣ် မၤလီၤဝဲဒဲဒီးကူးက့ၤဝဲဘုသ့ၣ်တဖၣ် တၢ်သူတၢ်သၣ်သ့ၣ်တဖၣ် ကိးဝဲလၢဘူၣ်ဒဲ ဘူၣ်တၢ်သးဆိ Feast of Harvest, Day of the First Fruits အဝဲသ့ၣ်တဖၣ်န့ၣ် ယၢၤဝဲဒ်န့ၣ်လီၤ. ယၢၤထီၣ်ဝဲဒ်န့ၣ်လီၤ. ဒီးအဝဲန့ၣ်န့ၣ် သးစီဆှံကဟဲလီၤ, ဒီးအဝဲန့ၣ်န့ၣ် ပမ့ၢ်ကွၢ်က့ၤလၢပကစၢ်သးဘိယ့ၣ်ၡူးခရံာ်ကတိၤတံၢ်ဃာ်ဝဲဒၣ်လၢ မၤတၢ်အဆၢဒိၣ် 1 အဆၢဖိ 5 န့ၣ် တဲဝဲဒၣ်လၢ, ဒီးဆူညါတအါနံၤအါသီဘၣ်ဒီး သုကဒိးဘျၢသုသးလၢသးစီဆှံလီၤ. ကစၢ်သးဘိယ့ၣ်ၡူးခရံာ်အံၤန့ၣ် မ့ၢ်ဘူၣ်လၢကပၤသိဖိအဃိသတးန့ၣ်ဒီး အဝဲဒိးသံအသးလၢဘူၣ်လၢကပၤန့ၣ်သၢသီ ဒီးအဝဲအိၣ်ဒီးအပျဲၢ်တဖၣ်န့ၣ်န့ၣ် အသီ 40, ဒီးအဝဲက့ၤထီၣ်ဆူမူခိၣ်လီၤ. ဒ်တၢ်န့ၣ်အဃိသတး အဝဲက့ၤထီၣ်ဆူမူခိၣ်ဒီး အဝဲတဲတ့ၢ်ဝဲဒၣ်လၢ ဆူညါတအါနံၤအါသီ, ကစၢ်သးဘိယ့ၣ်ၡူးခရံာ်မၤတၢ်လီၤတံၢ်လီၤဆဲးလီၤ. မၤဝဲဒၣ်လၢတဲတ့ၢ်ဃာ်အပျဲၢ် တအါနံၤအါသီ ဆိုတော့ ဘူး 50 အမုၢ်နံၤကတုၤန့ၣ် လိၣ်တ့ၢ်ဒၣ် 7 သီလီၤ. အဃိသတးန့ၣ်ဒီး ဆူမဲာ်ညါတနွံန့ၣ်န့ၣ် အဝဲသ့ၣ်တဖၣ်န့ၣ် အဝဲန့ၣ်သးစီဆှံဟဲလီၤဘၣ်လၢအလိၤလီၤ. ဒီးလံာ်စီဆှံန့ၣ်တဲဒၣ်လၢ ဒီးဖဲဘူး 50 အမုၢ်နံၤပှဲၤထီၣ်ဒီး အဝဲသ့ၣ်ခဲလၢာ် အိၣ်လၢအသးတဖျၢၣ်ဃီလၢအလီၢ်တပူၤဃီ, ဒီးတၢ်သီၣ်လီၤဝဲလၢသတူၢ်ကလာ်လၢမူခိၣ် ဒ်ကလံၤမုၢ်သီၣ်ဝဲအသိး, တၢ်လၢသးစီဆှံန့ၣ်မ့ၢ် ruach, ruach န့ၣ် အဝဲန့ၣ်မ့ၢ်ဝဲဒၣ်ကလံၤလီၤ. ကလံၤမုၢ်သီၣ်ဝဲအသိး, ဒီးမၤပှဲၤဟံၣ်လၢအဝဲသ့ၣ်ဆ့ၣ်နီၤအိၣ်ဝဲတဖျၢၣ်အပူၤ, ဒီးတၢ်အပျ့ၤတဖၣ်နီၤဖးလီၤအသး, အိၣ်ဖျါထီၣ်လီၤ. အိၣ်ဖျါထီၣ်လၢအီၤဒ်မ့ၣ်အူလၢ်အသိး, ဒီးစိာ်လီၤလၢပှၤတဖၣ်န့ၣ်အလိၤစုာ်စုာ်လီၤ. အဝဲန့ၣ်န့ၣ် ပှၤအဂၤတဂၤ 20 ဃၣ်ဃၣ်ဝဲန့ၣ်န့ၣ် သးစီဆှံဟဲလီၤ ဒ်မ့ၣ်အူလၢ်အသိးဒီးစိာ်လီၤလၢအဝဲသ့ၣ်တဖၣ်အလိၤဒီး ပှၤခဲလၢာ်န့ၣ်န့ၣ် လၢထီၣ်ပှဲၤထီၣ်ဒီးသးစီဆှံလီၤ. ဒီးဖဲန့ၣ်ခံဂၤစဲးဒီး ပှၤယူဒၤဖိလၢအယူးယီၣ်ယွၤ ဟဲလၢပှၤကိးကလုာ်ဒဲးလၢမူခိၣ်အဖီလာ်အကျါ, အဝဲန့ၣ်မ့ၢ်လၢ ဘူၣ်လၢကပၤဝံၤ ဒီးပှၤမၤဘူး 50 အမုၢ်နံၤအဂီၢ် ပှၤယူဒၤဖိလၢအအိၣ်ဒီးတၢ်စူၢ်တၢ်နာ်သ့ၣ်တဖၣ် လၢအဲၣ်ဒိးအခီပညီစံးထီၣ်ပတြၢၤက့ၤကစၢ်ယွၤလၢ ကကူးက့ၤဘုအသီလီၤ. တဘျီဃီဒီးဟဲဆူယရူၤၡလ့ၣ်ဒီး အဝဲသ့ၣ်တဖၣ်န့ၣ် မၤဝဲဒၣ် Feast of the Harvest, အဝဲန့ၣ်ပှၤဟဲအါအါဂီၢ်ဂီၢ်လီၤဒီး ပှၤယူဒၤဖိလၢအယူးယီၣ်ယွၤ ဟဲလၢပှၤကိးကလုာ်ဒဲးအိၣ်လၢမူခိၣ်အဖီလာ်အကျါလၢအအိၣ်ဝဲလၢယရူၤၡလ့ၣ်အပူၤလီၤ. ဒီးတုၤတၢ်အကလုၢ်အံၤသီၣ်ထီၣ်, ဒီးပှၤဂီၢ်မုၢ်န့ၣ် အိၣ်ဖှိၣ်ရိဖှိၣ်ဒီးအသးကတုၤဝဲလီၤ. ဒီးအဝဲသ့ၣ်နၢ်ဟူ တဂၤလၢအကလုၢ်ဒၣ်ဝဲ တဂၤလၢအကလုၢ်ဒၣ်ဝဲ အဝဲသ့ၣ်ကတိၤတၢ်န့ၣ်လီၤ. အခီပညီန့ၣ်န့ၣ် တၢ်ကတိၤတၢ်လၢပျ့ၤအကျိာ်န့ၣ် အိၣ်ဝဲဒၣ် 10 ကလုာ်လီၤ. လၢစီၤပီလူးအဝဲတဲဒၣ်လၢ တဲဝဲဒၣ်လၢ 1 ကရံၣ်သူး အဆၢဒိၣ် 14 အညါပူၤ 12, 14 ညါတဲဒၣ်လၢ ပှၤမ့ၢ်ကတိၤကျိာ်ထံက့ၤ တၢ်မ့ၢ်တအိၣ်အဃိသတးန့ၣ်ဒီး ပျ့ၤအကျိာ်န့ၣ် မ်ပှၤသုတကတိၤတဂ့ၤ. အခီပညီ ပျ့ၤအကျိာ်လၢပှၤကတိၤအီၤဒီးပှၤတနၢ်ပၢၢ်အီၤဘၣ်. အိၣ်ဒၣ်ပှၤလၢအကတိၤတၢ်ဒီးစ့ၢ်ကီးတနၢ်ပၢၢ်အီၤဘၣ်. ဘၣ်ဆၣ်က့န့ၣ်ဒီး အဝဲကတိၤတၢ်လၢပျ့ၤအကျိာ်န့ၣ် မုာ်သူၣ်မုာ်သးဘၣ်အီၤဒီး ကတိၤတၢ်လၢပျ့ၤအကျိာ်ဒီး အဝဲကစၢ်ယွၤဒုးစံးဒုးကတိၤအီၤ ပှၤကတိၤအခီပညီ ဖျါထီၣ်အခီပညီမ့ၢ်တအိၣ်န့ၣ်ဒီး စီၤပီလူးတဲတဘၣ်ကတိၤတဂ့ၤ. အဝဲန့ၣ် ပှၤမ့ၢ်ဟဲနုာ်တဂၤဂၤဒီး ပှၤမ့ၢ်ထံၣ်ဒီး ပှၤကဆိကမိၣ်လၢအခီပညီန့ၣ်န့ၣ် အီမူၤအသး ကတိၤတၢ်ကလီကလီအံၤဒ်န့ၣ်အသိးအဃိသတး စီၤပီလူးတြီဝဲဒၣ်လၢတဘၣ်ကတိၤတဂ့ၤ. မ့မ့ၢ်ဖဲမၤတၢ်အဆၢဒိၣ် 20 ပျ့ၤအကျိာ်ဝဲဒ်ဒီး မ့ၢ်တၢ်ကတိၤလၢပှၤကတိၤအီၤ ဒ်သးစီဆှံဒုးကတိၤအီၤ ဘၣ်ဆၣ်က့န့ၣ်ဒီး ပှၤဂုၤပှၤဂၤသ့ၣ်တဖၣ်နၢ်ဟူဝဲဒၣ်လၢအကျိာ်ဒၣ်ဝဲလီၤ. အဃိသတးန့ၣ်ဒီး ပှၤလၢအနၢ်ဟူလၢအကျိာ်ဒၣ်ဝဲန့ၣ်န့ၣ် တမ့ၢ်ထဲလၢပှၤတကလုာ်ခံကလုာ်ဘၣ်. ခီပညီပှၤလၢအဟဲလၢဟီၣ်ခိၣ်ဒီတဘ့ၣ်ညါနၢ်ဟူဝဲလၢအကလုာ်န့ၣ်န့ၣ် အဆၢဖိ 9 န့ၣ်န့ၣ် တဂၤလၢအကလုာ်ဒၣ်ဝဲ တဂၤလၢအကလုာ်ဒၣ်ဝဲ ဒ်လဲၣ်. ပနၢ်ဟူပှဲၤဒ်လဲၣ် ပှၤပာ်သ့ၣ်ဖိ ပှၤမၤဒဲဖိ ပှၤဂ့လးဖိ ပှၤအိၣ်ဝဲလၢမ့းစပတၤမံၤ ဒီးကီၢ်ယူဒၤ ဒီးကီၢ်ကပၤဒကံ ကီၢ်ပီၣ်တု ဒီးအၤစံ ဖြူကံ ဖၤပူၤလံ အဲၤကူပတူး လံၤဘူအကီၢ် အိၣ်ဒီးအိၣ်ဘူးဒီးကုရ့န့ၣ်, ပှၤတမှံၤအိၣ်လၢရိမ့ၤ ယူဒၤ, ဒီးပှၤနုာ်လီၤလၢယူဒၤ ပှၤကရ့တ့ၣ်ဖိ, ဒီးပှၤဂ့ရံးဖိ, ပနၢ်ဟူအစံၣ်တဲၤတဲလီၤတၢ်လၢပကျိာ်ဒၣ်ပဝဲလီၤ. အဃိသတးန့ၣ်န့ၣ်ဒီး တုၤပှၤသ့ၣ်တဖၣ်အံၤန့ၣ် လၢပှဲၤဒီးသးစီဆှံန့ၣ်ဒီး အဝဲသ့ၣ်တဖၣ်န့ၣ် ကတိၤတၢ်လၢပျ့ၤအကျိာ် လၢပှၤနၢ်ပၢၢ်လၢအကျိာ်ဒၣ်ဝဲအံၤန့ၣ်လီၤ. ဒီးအဝဲအံၤန့ၣ် နၢ်ပၢၢ်ဝဲအကျိာ်ဒၣ်ဝဲန့ၣ် မ့ၢ်မနုၤလဲၣ်န့ၣ်န့ၣ် မ့ၢ်ဒၣ်ယွၤတၢ်မၤလီၤလးသ့ၣ်တဖၣ်အံၤန့ၣ်လီၤ. ဒီးတၢ်မၤလိခံမံၤတမံၤအံၤန့ၣ်န့ၣ် အဝဲအံၤန့ၣ်န့ၣ် စီၤပ့းတရူးအတၢ်စံၣ်တဲၤတဲလီၤလီၤ. အဆၢဖိ 12, ဒီးပမ့ၢ်ကွၢ်က့ၤဆူအမဲာ်ညါ ပတုၤလၢအဆၢဖိ 40, 41 ဝဲန့ၣ်န့ၣ် ဘၣ်ဃးဒီးစီၤပ့းတရူးအတၢ်စံၣ်တဲၤတဲလီၤ, ဒီးတၢ်စံၣ်တဲၤတဲလီၤအဆၢလၢအအိၣ်ထီၣ်ဝဲသ့ၣ်တဖၣ်အံၤန့ၣ်လီၤ. ဒီးလၢစီၤပ့းတရူးအတၢ်စံၣ်တဲၤတဲလီၤအပူၤန့ၣ် ပမ့ၢ်နီၤဖးလီၤက့ၤန့ၣ်ဒီး အိၣ်ဝဲဒၣ်ယဲၢ်မံၤန့ၣ်လီၤ. တၢတမံၤအံၤန့ၣ်န့ၣ် စီၤပ့းတရူးဒီဒၣ်ဝဲဒၣ် ပှၤဂၤအတၢ်ကတိၤဒုၣ်ဒွဲၣ်စံးအၢလီၤ. မ့ၢ်လၢအဝဲသ့ၣ်တဖၣ်န့ၣ် ကတိၤတၢ်လၢပျဲကျိာ် ဒီးပှၤနၢ်ပၢၢ်အီၤလၢအကျိာ်ဒၣ်ဝဲ ဘၣ်ဆၣ်သနာ်က့န့ၣ်ဒီး ပှၤတနီၤနီၤန့ၣ်န့ၣ် ဒုၣ်ဒွဲၣ်အီၤလီၤ. ဒီးစီၤပ့းတရူးဆၢထၢၣ် ဒီးပှၤ 12 ဂၤန့ၣ် ဒီးထုကဖၣ် ထုးထီၣ်အကလုၢ်, ဒီးကတိၤဖျါထီၣ်တၢ်, ဒီးစံးဝဲဒၣ် အဂ့ၢ်ဒ်အံၤ, ပှၤယရူၤၡလ့ၣ်, ယရူၤၡလ့ၣ်ခဲလၢာ်သ့ၣ်သုဧၢ, သ့ၣ်ညါတၢ်အံၤတက့ၢ်. ဒီးသုဒိကနၣ်လၢယကလုၢ်တက့ၢ်. အဂ့ၢ်ဒ်အံၤ, ပှၤတဖၣ်အံၤတအီမူအသးဘၣ်. အခီပညီ ပှၤဆိကမိၣ်လၢအဝဲသ့ၣ်တဖၣ်အီမူအသး, အဆၢဖိ 13 န့ၣ်န့ၣ်, မ့မ့ၢ်အဂၤတနီၤဒုၣ်ဒွဲၣ်တၢ် ဒီးစံးဝဲဒၣ်, မ့ၢ်အီလုၢ်ကိစပံးထံအဆၢလီၤ. အဃိသတးန့ၣ်န့ၣ်ဒီး အဆိကတၢၢ်န့ၣ်န့ၣ် စီၤပ့းတရူးအဝဲဒၣ် ဘၣ်ဒီဒၣ်က့ၤအသး, ပှၤတဆၢန့ၣ်တမ့ၢ်အီမူအသးဘၣ်, အခဲအံၤန့ၣ် မုၢ်ဟဲထီၣ် 3 နၣ်ရံၣ်လီၤ. မုၢ်ဟဲထီၣ် 3 နၣ်ရံၣ်စံးန့ၣ် ပှၤယူဒၤဖိသ့ၣ်တဖၣ်န့ၣ် အမုၢ်နံၤန့ၣ် စးထီၣ်လၢ 6 နၣ်ရံၣ်, 7 နၣ်ရံၣ်န့ၣ် 1 နၣ်ရံၣ်လီၤ, 8 နၣ်ရံၣ်န့ၣ် 10 နၣ်ရံၣ်, လၢပအိၣ် 8 နၣ်ရံၣ်န့ၣ်လီၤ. လၢပအိၣ် 9 နၣ်ရံၣ်န့ၣ် အဝဲသ့ၣ်အိၣ်န့ၣ် 3 နၣ်, အခဲအံၤန့ၣ် မုၢ်ဟဲထီၣ်အိၣ်ဒံးဒၣ် 9 နၣ်ရံၣ်လီၤ. ဒီးပှၤတဖၣ်အံၤန့ၣ် တအီမူအသးဘၣ်. အဝဲ စီၤပ့းတရူးအတၢ်ဒီဒၣ်က့ၤလီၤ. ဒီးစီၤပ့းတရူးအတၢ်စံၣ်တဲၤတဲလီၤ တၢတယုၢ်အံၤန့ၣ်န့ၣ် မ့ၢ်ဝဲဒၣ် အဝဲဒၣ်ဟံးန့ၢ်ဝဲဒၣ်ဝံယိၤအ့လးအတၢ်ကတိၤလီၤ. ယိၤအ့လးအဆၢဒိၣ် 2 အဆၢဖိ 28 ပလၢ 32 န့ၣ်, ဝံအံၤန့ၣ်ကတိၤတံၢ်ဃာ်တၢ်, တၢ်လၢမုၢ်နံၤခံကတၢၢ် ယွၤစံးဝဲ တၢ်ကမၤအသးလၢယကဒိကးလီၤယသးလၢ ကယဲၢ်တၢ်ညၣ်ခဲလၢာ်အလိၤ ဒီးသုဖိမုၣ်ဒီးသုဖိခွါကတိၤတၢ်လၢဝံအကျိာ်, သုဖိသၣ်ခွါတဖၣ်ကထံၣ်တၢ်, သုသးပှၢ်တဖၣ်ကမံမီၢ်တၢ်မံမီၢ်လီၤ. အဆၢဖိ 19 ယကဟ့ၣ်လီၤတၢ်လီၤလိၢ်လီၤလး မူခိၣ်ထး တၢ်ပလီၢ်လီၤလး လၢဟီၣ်ခိၣ်လာ်လီၤ. Signs and wonders, တၢ်အပနီၣ် ဒီးတၢ်လီၤလိၢ်လီၤလး. ပှၤတနီၤနီၤန့ၣ် တၢ်အပနီၣ်တထံၣ်အီၤ, တၢ်လီၤလးတထံၣ်အီၤ. ပှၤတနီၤန့ၣ်န့ၣ် ထံၣ်တၢ်အပနီၣ်လီၤ, ထံၣ်တၢ်လီၤလးလီၤ. အခီပညီန့ၣ် ယဲယခိၣ်မ့ၢ်ဝါလီၤအံၤန့ၣ် အဝဲမ့ၢ်တၢ်ပနီၣ် လၢယသူၣ်က့သးပှၢ်ထီၣ်လံန့ၣ်လီၤ. ဒီးအခီပညီန့ၣ်န့ၣ်ဒီး ယကမၤတၢ်မနုၤလဲၣ်. လီၤလးတလီၤလး အဝဲပှၤတနီၤတမ့ၢ်ကထံၣ်အီၤ, ဘၣ်ဆၣ်က့န့ၣ်ဒီး အဝဲန့ၣ်ကစၢ်ယွၤဟ့ၣ်ပှၤတၢ်အိၣ်မူန့ၣ် လီၤလးဒၣ်ခဲလၢာ်ခဲဆ့လီၤ. အခီပညီ နသွံၣ်စံၣ်, နပျၢၤကွၢ်က့ၤ နသွံၣ်စံၣ် နသ့ၣ်ညါ. အဝဲန့ၣ် ပှၤတနီၤနီၤန့ၣ် နသွံၣ်စံၣ်ဝဲန့ၣ်န့ၣ် တလိၣ်ဟံးန့ၢ်ဝဲဒၣ် သွေးပေါင်ချိန် ဝဲဒၣ်ဒီးဆံဝဲဒၣ်ဘၣ်. ဖီကွၢ်နသွံၣ်ဒီး အဝဲသ့ၣ်ညါလၢပအိၣ်လၢခိန့ၣ် ပယီၤကသံၣ်သရၣ်အိၣ် ကိးလၢ ဘိတ့ၣ်အူ, အဝဲဒၣ်န့ၣ် နအိၣ်တမုာ် နလိၤကိၢ်လိၤကိၢ် နလဲၤပျး အဝဲဖီၣ်န့ၢ်နသွံၣ် နတၢ်ဝဲတၢ်နၢဃိဘၣ်, နလုၢ်ထံကမၣ် နအီၣ်ကမၣ်တၢ်, အဝဲန့ၣ်ဖီၣ်ဝဲဒၣ်သ့ၣ်ညါဝဲလီၤ. အဃိသတးန့ၣ်န့ၣ်ဒီး လၢနသွံၣ်အတၢ်လဲၤအပူၤန့ၣ် တၢ်လီၤလးအိၣ်, တၢ်ကဲထီၣ်အသး တၢ်မၤအသးအိၣ် ဒီးအဝဲကဒုးအိၣ်နၤကသံၣ်ဖီၣ်ကသီဖီၣ်သ့ၣ်တဖၣ်ဒီး နကပၢထီၣ်တၢ်ထီၣ်အံၤတဘျီဃီဒီး နအိၣ်မုာ်က့ၤတၢ်ဒ်န့ၣ်အသိးသ့ၣ်တဖၣ်န့ၣ်အိၣ်ဝဲ. အဃိသတးန့ၣ် ပှၤတနီၤန့ၣ်န့ၣ် တၢ်အိၣ်သးတၢ်မၤအသးခဲလၢာ်ပှဲၤထံၣ်တၢ်ပနီၣ် ဒီးထံၣ်တၢ်လီၤလးလီၤ. အဃိသတးန့ၣ်ဒီး ဝံအံၤန့ၣ် ကတိၤတံၢ်ဃာ်တၢ်လၢ တၢ်လီၤလိၢ်လီၤလးလၢမူခိၣ်နီၤ, ယကဟ့ၣ်လီၤတၢ်လီၤလိၢ် တၢ်လီၤလိၢ်လၢမူခိၣ်ထး ဒီးတၢ်ပနီၣ်လီၤလးလၢဟီၣ်ခိၣ်လာ်လီၤ. အဆၢဖိ 19 တၢ်သွံၣ်ဒီးမ့ၣ်အူ ဒီးတၢ်ခုၣ်အသဝံလီၤ. အခီပညီန့ၣ်န့ၣ် ပကစၢ်သးဘိယ့ၣ်ၡူးခရံာ် အတၢ်လုၢ်ထီၣ်အသးန့ၣ်မ့ၢ်တၢ်သွံၣ်လီၤ. ဒီးမ့ၣ်အူအီၤန့ၣ် တၢ်ဒိးဘျၢသးလၢသးစီဆှံန့ၣ်မ့ၢ်မ့ၣ်အူလီၤ. တၢ်ခုၣ်အသဝံစံးယၤန့ၣ် အဝဲမ့ၢ်သးစီဆှံအတၢ်မၤတၢ်လီၤ. အဃိသတးန့ၣ် ကစၢ်မုၢ်နံၤတချုးလီၤဆီတနံၤတုၤဝဲဒီး ကကဲထီၣ်တၢ်ခံးဒီးလါကဲထီၣ်တၢ်သွံၣ်လီၤ. ဒီးတၢ်မၤအသးလၢဖဲဒၣ်ပှၤလၢအကကိးထီၣ်ကစၢ်အမံၤတဂၤလၢ်လၢ်န့ၣ် ကတုၤလၢတၢ်အုၣ်က့ၤခီၣ်က့ၤအံၤန့ၣ်လီၤ. အဝဲန့ၣ်န့ၣ် စီၤပ့းတရူးအတၢ်စံၣ်တဲၤတဲလီၤ ခီၣ်ထံးတယုၢ်လၢတၢ်ဝဲအံၤ တၢ်မၤအသးအဝဲန့ၣ် မ့ၢ်ဒၣ်တၢ်မၤလၢထီၣ်ပှဲၤထီၣ် ဝံအတၢ်ကတိၤ ဝံယိၤအ့လးအတၢ်ကတိၤလၢကစၢ်ယွၤကလူလီၤအသးစီဆှံလီၤ. ဒီးစီၤပ့းတရူးအတၢ်စံၣ်တဲၤတဲလီၤ ဆံးယုၢ်တယုၢ်အံၤန့ၣ် မ့ၢ်ဝဲဒၣ်ပကစၢ်သးဘိယ့ၣ်ၡူးခရံာ်အတၢ်ဂဲၤဆၢထၢၣ်သမူထီၣ်က့ၤလီၤ. ကစၢ်သးဘိယ့ၣ်ၡူးခရံာ်လၢပှၤပျၢ်ထီလၢသ့ၣ်ဖျၢၣ်ထူၣ်စုညါအလိၤ ပှၤမၤတရီတပါအီၤန့ၣ်န့ၣ် အဝဲဒၣ်ဂဲၤဆၢထၢၣ်သမူထီၣ်က့ၤလံ. ဒီးအဝဲအံၤန့ၣ်န့ၣ် စီၤပ့းတရူးအံၤန့ၣ် အဝဲဟံးန့ၢ်ဝဲဒၣ်လံာ်ထါစံးထီၣ်ပတြၢၤ အယူၢ် 16 အဆၢဖိ 8 ဒီး 9 န့ၣ်စံးဝဲဒၣ်, အဂ့ၢ်ဒ်အံၤ, စီၤဒၤဝံးစံးဝဲလၢအဂ့ၢ်အကျိၤ, ယထံၣ်ဘၣ်ယွၤလၢအမဲာ်ညါတဘိယူၢ်ဃီလီၤ. အဂ့ၢ်ဒ်အံၤ, အိၣ်ဝဲလၢယစုထွဲဒ်သိးသုတဟုးတဝးဘၣ်တဂ့ၤလီၤ. မ်ဒ်န့ၣ်ဒီး ယသးသူၣ်ခုသးခု ဒီးယပျ့ၤသူၣ်ပိၢ်သးဝးလီၤ. အဆၢဖိ 27 န့ၣ်စံးဝဲဒၣ်, အဂ့ၢ်ဒ်အံၤ, နတပာ်လီၤတဲာ်ဘၣ်ယသးလၢပျုၤပူၤဘၣ်, နတဒုးထံၣ်ဘၣ်နပှၤစီဆှံလၢတၢ်အုၣ်တၢ်ကျၢၤဘၣ်, နဘိးဘၣ်သ့ၣ်ညါယၤလၢတၢ်မူအကျဲလီၤ. နမၤလၢထီၣ်ပှဲၤထီၣ်ယၤလၢတၢ်သးခုလၢနမဲာ်န့ၣ်လီၤ. အဝဲန့ၣ် ပကစၢ်သးဘိယ့ၣ်ၡူးခရံာ် လၢအဆၢဖိ 20 အဝဲဒၣ်န့ၣ် မ့ၢ်ယွၤပျၢ်ကွံာ်အီၤလၢတၢ်သံတၢ်ဖှီၣ်ဒီးဒုးဂဲၤဆၢထၢၣ်က့ၤလီၤ. အဂ့ၢ်ဒ်အံၤ, အဝဲန့ၣ်န့ၣ် ပှၤလၢပှၤမၤသံအီၤလၢပကစၢ်သးဘိယ့ၣ်ၡူးခရံာ်န့ၣ်န့ၣ် မ့ၢ်ကစၢ်ယွၤလၢအဂဲၤဆၢထၢၣ်သမူထီၣ်က့ၤလၢတၢ်သံအံၤန့ၣ်လီၤ. ဒီးကစၢ်ယ့ၣ်ၡူးခရံာ်အတၢ်ဂဲၤဆၢထၢၣ်သမူထီၣ်က့ၤန့ၣ်ဒီး အဝဲန့ၣ်နမ့ၢ်ဖးဖဲအဆၢဖိ 31 န့ၣ်ဒီးစံးဝဲဒၣ်, အဝဲဒၣ်ထံၣ်ဘၣ်ဝဲသတးဒီးကတိၤတၢ်လၢခရံာ်အတၢ်ဂဲၤဆၢထၢၣ်က့ၤအဂ့ၢ် လၢတၢ်တပာ်လီၤတဲာ်ဘၣ်အသးလၢပျုၤပူၤဘၣ်, ဒီးအညၣ်လၢအတထံၣ်ဘၣ်တၢ်အုၣ်တၢ်ကျၢၤဘၣ်လီၤ. အဝဲန့ၣ်မ့ၢ်ဝဲဒၣ် စီၤပ့းတရူးအတၢ်စံၣ်တဲၤတဲလီၤခံယုၢ်တယုၢ်, တၢန့ၣ် စီၤပ့းတရူးအတၢ်ဒီဒၣ်က့ၤ ပှၤအဂၤတဖၣ်အတၢ်ဒုၣ်ဒွဲၣ်စံးအၢ, ဒီးစီၤပ့းတရူးကတိၤတၢ်လၢဝံအူအ့လးအဂ့ၢ်, စီၤပ့းတရူးကတိၤတၢ်လၢ ပကစၢ်သးဘိယ့ၣ်ၡူးခရံာ်ဂဲၤဆၢထၢၣ်သမူထီၣ်က့ၤအဂ့ၢ်, ဒီးတၢ်စံၣ်တဲၤတဲလီၤသၢယုၢ်တယုၢ်န့ၣ်န့ၣ် အဝဲမ့ၢ်ဝဲဒၣ် ကစၢ်ယ့ၣ်ၡူးခရံာ်န့ၣ်မ့ၢ်မ့ၣ်ၡံအၤအဂ့ၢ်လီၤ. အဝဲအံၤန့ၣ် အါတက့ၢ်အံၤန့ၣ် ကစၢ်ယ့ၣ်ၡူးခရံာ်န့ၣ်န့ၣ် ပှၤဆိကမိၣ်စီၤဒၤဝံးအဖိခွါလီၤ. အဃိသတးန့ၣ် စီၤပ့းတရူးတဲ တၢ်ဝဲတမ့ၢ်စီၤဒၤဝံးအဖိခွါ, ဘၣ်မနုၤအဃိ စီၤဒၤဝံးန့ၣ် ကိးကစၢ်ယ့ၣ်ၡူးခရံာ်လၢကစၢ်လီၤ. အဃိသတးန့ၣ် ဒ်ဟီၣ်ခိၣ်အလုၢ်အလၢ်အသိးဒုဒီး မ့ၣ်ၡံအၤဒုဒီး အဝဲသ့ၣ်တဖၣ်န့ၣ် ကဆိကမိၣ်လၢဟဲလီၤစၢၤလီၤသွဲၣ်လၢ စီၤဒၤဝံးအချံအသၣ်, ဒီးစီၤဒၤဝံးအတၢ်လီၤစၢၤလီၤသွဲၣ်, ဘၣ်ဆၣ်က့န့ၣ် အဝဲအံၤန့ၣ်န့ၣ် မ့ၢ်ဒၣ်စီၤဒၤဝံးအကစၢ်လီၤ. အဆၢဖိ 34, 35 န့ၣ် စံးဝဲဒၣ် အဂ့ၢ်ဒ်အံၤ, စီၤဒၤဝံးတထီၣ်ဘးဆူမူခိၣ်ဘၣ်. မ့မ့ၢ်အကစၢ်ဒၣ်ဝဲစံးဝဲဒၣ်, ယွၤစံးဘၣ်ယကစၢ်, ယွၤစံးဘၣ်ကစၢ်ယ့ၣ်ၡူးခရံာ်န့ၣ်လီၤ. ဆ့ၣ်နီၤလၢယစုထွဲ, စီၤဒၤဝံးဆ့ၣ်နီၤလၢအစုထွဲ တုၤယပာ်နဒုၣ်နဒါလၢနခီၣ်ယီၢ်အလီၢ်တက့ၢ်. အဃိသတးန့ၣ်ဒီးကစၢ်သးဘိယ့ၣ်ၡူးခရံာ်မ့ၣ်ၡံအၤန့ၣ်န့ၣ် မ့ၢ်ဝဲဒၣ်စီၤဒၤဝံးအကစၢ်အံၤန့ၣ်လီၤ. မၤသးဒ်န့ၣ်ဒီး အဆၢဖိ 36 န့ၣ် ယ့ၣ်ၡူးလၢသုပျၢ်ထီၣ်တုၤဆူညါအလိၤလၢယွၤပာ်အီၤလၢကစၢ်ဒီးခရံာ်န့ၣ် မ်အံၣ်စရ့လးအပှၤဟံၣ်ဖိခဲလၢာ်သ့ၣ်ညါနီၣ်တက့ၢ်. အဆၢဖိ 37 အဝဲသ့ၣ်တဖၣ်န့ၣ် နၢ်ဟူတၢ်ဒီးအသးဘၣ်ဆဲးဒီး စံးဘၣ်စီၤပ့းတရူးဒီးပှၤတၢ်မၢဖိအဂၤတဖၣ်န့ၣ် ပှၤဒီပုၢ်ဝဲၢ်သ့ၣ်ဧၢ, ပကမၤဒ်လဲၣ်. အဝဲန့ၣ် လၢအတနံၤန့ၣ် ပမၤခွ့စၢၣ်တၢ်တိာ်ထူ ပုၢ်သ့ၣ်ဝဲၢ်သ့ၣ်ဧၢ, ပကမၤဒ်လဲၣ်လီၤ. အဃိသတးန့ၣ်ဒီး စီၤပ့းတရူးန့ၣ်တဲဒၣ်လၢ ဒီးဒိးဘျၢသုသးတဂၤဒီးတဂၤလၢယ့ၣ်ၡူးခရံာ်အမံၤအပူၤ, အဆၢဖိ 38 န့ၣ် လၢတၢ်ပျၢ်တၢ်ဒဲးဘးအဂ့ၢ် ဒ်သိးသုကဒိးန့ၢ်ဘၣ်တၢ်ဟ့ၣ်သးစီဆှံတက့ၢ်. သးစီဆှံလီၤ. အဝဲအံၤန့ၣ်န့ၣ် စီၤပ့းတရူး ဒီးအုၣ်အသးဒီးသဆၣ်ထီၣ်အခံ လၢတၢ်ကတိၤအဂုၤအဂၤအါထံၣ်ဒီးစံးဝဲဒၣ်, အုၣ်က့ၤခီၣ်က့ၤသုသးလၢပှၤအနာ်က့ၢ်တစိၤအံၤတက့ၢ်. မၤသးဒ်န့ၣ်ဒီး အဃိသတးန့ၣ်န့ၣ်ဒီး အဝဲသ့ၣ်တဖၣ်န့ၣ်အိၣ်ဒီးတၢ်စံၣ်တဲၤတဲလီၤ, ဒီးအဝဲသ့ၣ်တဖၣ်န့ၣ် ဒိးဆူၣ်ဒိးဘျၢအသး, ဒီးလၢပှၤတနံၤဃီအတီၢ်ပူၤန့ၣ်န့ၣ် အဝဲန့ၣ်န့ၣ် ဘၣ်ဒိးဘျၢထံအဂၤ 3000 န့ၣ်လီၤ. အဆၢဖိ 41 န့ၣ်လီၤ. တၢ်ပာ်ဖှိၣ်ပှၤ 3000 ဃၣ်ဃၣ်လီၤ. အဝဲန့ၣ်န့ၣ် တၢ်မၤလိခံလီၤ. အဃိသတးန့ၣ်ဒီး လၢပတၢ်အိၣ်မူ ပတၢ်မၤကစၢ်ယွၤအတၢ်ဖံးတၢ်မၤအပူၤန့ၣ်န့ၣ် တၢ်ဂ့ၢ်လၢပကဒီဒၣ်က့ၤပသး ဒီးပကဟံးန့ၢ်တၢ်ဂံၢ်တၢ်ဘါန့ၣ် အိၣ်ဒၣ်ယွၤအကလုၢ်ကထါလီၤ. အဃိသတးန့ၣ် စီၤပ့းတရူး ဘၣ်ဟံးန့ၢ်က့ၤယွၤအကလုၢ်ကထါ တၢ်မ့ၢ်တၢ်တီသ့ၣ်တဖၣ် တၢ်လၢထီၣ်ပှဲၤထီၣ် ဒီးပကစၢ်သးဘိယ့ၣ်ၡူးခရံာ်အတၢ်မ့ၢ်တၢ်တီသ့ၣ်တဖၣ်လၢလံာ်စီဆှံပာ်ဖျါန့ၣ်လီၤ. အဃိသတးန့ၣ်ဒီး ပတၢ်အိၣ်မူအပူၤန့ၣ် ပကဘၣ်နၢ်ပၢၢ်လံာ်စီဆှံ ပကဘၣ်ဖး ပကဘၣ်န့ၢ်ဂံၢ်န့ၢ်ဘါလၢ ကစၢ်ယွၤအကလုၢ်ကထါ ဒီးအဝဲဒၣ်ကသိၣ်လိပှၤကဟ့ၣ်ပှၤတၢ်နဲၣ်ကျဲန့ၣ်လီၤ. ဒီးတၢ်မၤလိလွံၢ်မံၤတမံၤအံၤန့ၣ် မ့ၢ်ဝဲဒၣ်တၢ်အိၣ်ဖှိၣ်အတၢ်အိၣ်မူလီၤ. တၢ်အိၣ်ဖှိၣ်အတၢ်အိၣ်မူ, တၢ်အိၣ်ဖှိၣ်သူၣ်လီၤအသးလံ. တၢ်အိၣ်ဖှိၣ်သူၣ်လီၤအသးအဃိသတးန့ၣ်ဒီး အဆၢဖိ 42 ဒီးပတုၤလၢ 47 န့ၣ်န့ၣ် တၢ်အိၣ်ဖှိၣ်အဆိကတၢၢ် အဝဲယရူၤၡလ့ၣ်အတၢ်အိၣ်ဖှိၣ်အဆိကတၢၢ်အတၢ်အိၣ်မူလီၤ. အတၢ်အိၣ်မူတၢတမံၤန့ၣ်န့ၣ် အဝဲသ့ၣ်တဖၣ်န့ၣ် အိၣ်လၢပှၤတၢ်မၢဖိတဖၣ်အတၢ်သိၣ်တၢ်သီ, ဒီးအဆၢဖိ 40 န့ၣ် အိၣ်ဝဲတဘိယူၢ်ဃီလၢပှၤတၢ်မၢဖိတဖၣ်အတၢ်သိၣ်တၢ်သီအပူၤဒီး ရ့လိာ်သးဒီးဆူၣ်ဘျဲးကိၣ်ဒီး ဘါထုကဖၣ်အပူၤလီၤ. အဃိသတးန့ၣ်ဒီး လၢအ့းဖ့းစူးအညါပူၤန့ၣ်န့ၣ် အဝဲန့ၣ်စီၤပီလူးတဲဒၣ်လၢ တၢ်မၢဖိအတၢ်သိၣ်တၢ်သီ ပှၤတဘၣ်တၢ်န့ၣ်ဘၣ်ဒီး ကလၤတံအညါပူၤန့ၣ်နီၤ, ပှၤတဘၣ်ပိာ်ထွဲတၢ်သိၣ်တၢ်သီအဂုၤအဂၤဘၣ်. ပှၤလၢအပိာ်ထွဲတၢ်သိၣ်တၢ်သီအဂုၤအဂၤအဃိသတးန့ၣ်န့ၣ်ဒီး တၢ်သးခုကစီၣ်အဂၤအပူၤ အဝဲအံၤန့ၣ် မ်အဘၣ်တၢ်ဆိၣ်အၢတက့ၢ်. တၢ်သးခုကစီၣ်အတၢ်မ့ၢ်တၢ်တီန့ၣ် အိၣ်ဒၣ်လၢဒၣ်ပှၤတၢ်မၢဖိတဖၣ်အတၢ်သိၣ်တၢ်သီလီၤ. မ့တမ့ၢ်လၢပှၤတၢ်မၢဖိတဖၣ်အတၢ်သိၣ်တၢ်သီဒီး ပှၤဟံးန့ၢ်တၢ်သိၣ်တၢ်သီအဂၤန့ၣ် အဝဲအံၤန့ၣ်န့ၣ် ပှၤလဲၤတုၤဆူတၢ်သးခုကစီၣ်အဂုၤအဂၤအပူၤလီၤ. အဃိသတးလၢကလၤတံအညါပူၤန့ၣ်ဒီး စီၤပီလူးဘၣ်ဒုးသ့ၣ်နီၣ်ထီၣ်က့ၤအဝဲဒၣ်သ့ၣ်တဖၣ်လီၤ. အဝဲသ့ၣ်တဖၣ်န့ၣ် အိၣ်ဝဲဒၣ်လၢ တၢတမံၤန့ၣ် အိၣ်ဝဲဒၣ်လၢ ပှၤတၢ်မၢဖိတဖၣ်အတၢ်သိၣ်တၢ်သီ, ရ့လိာ်သး ဆိၣ်ဘျဲးကိၣ်ဒီးဘါထုကဖၣ်တၢ်လီၤ. ခံမံၤတမံၤန့ၣ် တၢ်ပနီၣ်လီၤလး, အဝဲန့ၣ်အဆၢဖိ 40 ဒီးတၢ်လီၤလိၢ်လီၤလး, ဒီးတၢ်ပနီၣ်လီၤလး မၤအသးအါမံၤ လၢပှၤတၢ်မၢဖိတဖၣ်စုပူၤဒီးသူၣ်ပျံၤသးဖုး ပှၤကိးဂၤဒဲးလီၤ. တၢ်သူၣ်ပျံၤသးဖုးန့ၣ်လီၤဘၣ်. ခီပညီန့ၣ်န့ၣ် တၢ်အိၣ်ဖှိၣ်တၢ်အိၣ်မူန့ၣ်န့ၣ် တမ့ၢ်ဒ်သိးဒီး တၢ်လၢအတလီၤလိၢ် ကဘၣ်လီၤလိၢ်လီၤလး, တၢ်လီၤလိၢ်လီၤလး, တၢ်အဲၣ်တၢ်ကွံလၢအလီၤလး, တၢ်ဆီၣ်လီၤသးလၢအလီၤလး, တၢ်ပျၢ်လိာ်သကိးသး, တၢ်မၤဆၢလိာ်သကိးသးလၢအလီၤလိၢ်လီၤလးသ့ၣ်တဖၣ်န့ၣ်, ဒီးတၢ်အိၣ်မူအတၢ်လဲလိာ်သးလၢအလီၤလိၢ်လီၤလးသ့ၣ်တဖၣ်ကဘၣ်အိၣ်ဝဲလီၤ. တၢ်မံၤတမံၤန့ၣ် အဝဲသ့ၣ်တဖၣ်န့ၣ် ပာ်ဖှိၣ်ထီၣ်သကိးသး, ဒီးလုၢ်အီၣ်လုၢ်အီလိာ်သကိးသးလီၤ. ဆါကွံာ်တၢ်ဖိတၢ်လံၤစုလီၢ်ကီၢ်ခိၣ်ဒီးနီၣ်ဂံၢ် ပှၤခဲလၢာ်ဖဲတၢ်န့ၣ် ဖဲန့ၣ်တၢ်အလီၢ်အိၣ်ဝဲအသိးန့ၣ်လီၤ. အဝဲတၢ်နီၣ်ဂံၢ်လိာ်သး, ဒီးလွံၢ်မံၤတမံၤအံၤန့ၣ် မ့ၢ်ဝဲဒၣ်တၢ်အိၣ်မူလၢတၢ်သူၣ်ခုသးခုအပူၤလီၤ. အိၣ်မူလၢတၢ်လုၢ်ဟံၣ်အပူၤ သ့သ့တနံၤဆိၣ်ဘျဲးကိၣ်, တဟံၣ်ဘၣ်တဟံၣ်, ဒီးဒိးန့ၢ်တၢ်အီၣ်တၢ်အသူၣ်ခုသးခု, ဒီးအသူၣ်လိၤသးလိၤလီၤ. အခီပညီန့ၣ် အဝဲသ့ၣ်တဖၣ်န့ၣ် ကဖံးသကိးမၤသကိး ကအိၣ်မူသကိး ဘူၣ်သကိးဘါသကိး လၢသူၣ်ခုသးခု သူၣ်ဖှံသးညီ, မ့ၢ်ဘၣ်ဖံးမၤဒီးမၤသကိးဒီး မၤသကိးဃူဖိးဖိး ဒ်န့ၣ်အသိးလီၤ. ဒီးယဲၢ်မံၤတမံၤအံၤန့ၣ်န့ၣ် ပှၤလၢအသးလဲလိာ်အသး, ပှၤလၢအတုၤလၢတၢ်အုၣ်က့ၤခီၣ်က့ၤအီၤတဖၣ်န့ၣ် ယွၤပာ်ဖှိၣ်က့ၤဝဲလၢ ခီပညီန့ၣ် ပှၤလၢအအဲၣ်ဒိးစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ် ပီၢ်ယၢ်လီၤက့ၤအသး ဒိးဆူၣ်ဒိးဘျၢအသးန့ၣ် ဘၣ်တၢ်ပာ်ဖှိၣ်အီၤလၢတၢ်အိၣ်ဖှိၣ်အပူၤ သ့သ့တနံၤလီၤ. အဃိသတးန့ၣ်ဒီး မ့ၢ်တၢ်အိၣ်မူလၢအလီၤလးလီၤ. ခီပညီန့ၣ်န့ၣ် လံာ်မၤတၢ်အဆၢဒိၣ် 20 န့ၣ်န့ၣ် အဝဲမ့ၢ်တၢ်အိၣ်မူလၢအလီၤလးလီၤ. လၢပှဲၤဒီးသးစီဆှံလီၤ. အိၣ်ဒီးတၢ်နၢ်ပၢၢ်တၢ်သ့ၣ်ညါထံဆး ပကစၢ်သးဘိယ့ၣ်ၡူးခရံာ်အတၢ်အိၣ်မူ ဒ်အမ့ၢ်မ့ၤၡံယၤအသိးလီၤ. ဒီးတၢ်အိၣ်ဖှိၣ်ဒီတဖုညါအတၢ်အိၣ်မူန့ၣ် မ့ၢ်တၢ်အိၣ်မူလၢအလီၤလးလီၤ. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤအတၢ်ဆိၣ်ဂ့ၤ စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. ပအဲၣ်ဒိးဒုးလၢပှဲၤပတၢ်အိၣ်မူလၢတၢ်ကူၣ်သ့ တၢ်သးစၢ် တၢ်ထူးတၢ်တီၤ တၢ်စိတၢ်ကမီၤ တၢ်လီၢ်တၢ်လၤသ့ၣ်တဖၣ်အံၤန့ၣ်လီၤ. တၢ်လၢပတဃ့ဒီးကစၢ်ယွၤအဲၣ်ဒိးဟ့ၣ်ပှၤန့ၣ် မ့ၢ်ဒၣ်တၢ်အိၣ်မူလၢအလၢပှဲၤဒီးသးစီဆှံလီၤ. တၢ်သူၣ်ဂ့ၤသးဝါ တၢ်စီတၢ်ဆှံ တၢ်မၤဂ့ၤ တၢ်မၤဘျုး တၢ်အဲၣ်ကစၢ်ယွၤ တၢ်ရ့လိာ်သး တၢ်စံးထီၣ်ပတြၢၤကစၢ်ယွၤ တၢ်မၤကစၢ်ယွၤအတၢ်မၤ လၢတၢ်သူၣ်ခုသးခုအပူၤလီၤ. လၢတၢ်န့ၣ်အဃိသတးဒီး လံာ်မၤတၢ်အတၢ်မ့ၢ်တၢ်တီ ကမ့ၢ်တၢ်မ့ၢ်တၢ်တီလၢပဝဲတၢ်အိၣ်ဖှိၣ်ကိးဖုဒဲးအဂီၢ်, ဒီးပဝဲပှၤလၢစူၢ်က့ၤနာ်က့ၤတၢ်ကိးဒံကိးနီၢ်ဂၤဒဲးအဂီၢ်ကသ့န့ၣ် မၤစၢၤတက့ၢ်. ပထံပကီၢ်အိၣ်လၢတၢ်ကီတၢ်ခဲတၢ်တမုာ်တလၤ, ဒီးတၢ်တဘၣ်လီၢ်ဘၣ်စးအပူၤလီၤ. ကစၢ်ယွၤဧၢ, နကလူလီၤက့ၤနသးမုၢ်စီဆှံ, ဒီးပှၤထံဖိကီၢ်ဖိသ့ၣ်တဖၣ်ကထံၣ်သ့ၣ်ညါလီၤက့ၤအသး ကပီၢ်ယၢ်လီၤက့ၤအသး, ဒီးကဟဲက့ၤဆူကစၢ်ယွၤအအိၣ် ကစူးကွံာ်ညိကွံာ် အတၢ်အၢတၢ်သီခဲလၢာ်ခဲဆ့, ဒီးထံကီၢ်တဘ့ၣ်တမ့ၢ်ထဲလၢကထူၣ်ဖျဲးထီၣ်လၢတၢ်တံာ်မုၢ်တံာ်တာ်တဘျီအံၤအဂီၢ်ဘၣ်. မ့ၢ်တခီန့ၣ် အသးသမူဒီတစိၤအတၢ်ကီတၢ်ခဲ တၢ်ဒဲးဘးသ့ၣ်တဖၣ် ကထူၣ်ဖျဲးထီၣ်က့ၤဝဲ, ဒီးကထံၣ်က့ၤတၢ်မ့ၢ်တၢ်တီလၢအကဆှၢအဝဲသ့ၣ်တဖၣ် ဆူတၢ်မူလီၤထူလီၤယိာ်ကသ့ဒၣ်ဝဲန့ၣ် မၤစၢၤဒီးဆိၣ်ဂ့ၤဘၣ်လၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်.